ကဲ ဒီပုၢ်ဒီဝဲၢ်သ့ၣ်နီၤ, တနံၤညါအံၤန့ၣ်ဒီး ခဲခါအံၤလၢယိၤကီၢ်တၢ်ဆၢကတီၢ်မုၢ်ဃ့ၢ်လီၤ 1 နၣ်ရံၣ်လံ. တနံၤညါအံၤဒ်သိးဒီးပသ့ၣ်မုၢ်နံၤဖးမုၢ်သီအသိး ပကဟဲထီၣ်က့ၤဝဲဒၣ်ဒီးသီ, ပဒိၣ်မုၢ်ပှၢ်တၢ်မံၤလၢ ထူကဲမ့ၢ်ကဲထူလဲၣ် ဝံသးစူၤ, ထူကဲနီၤ, ယကွဲးကမၣ်အမံၤလၢကဲထူဘျီဘျီ ထူကဲဘျီဘျီ ယတယာ်က့ၤတဘၣ်လၢၤဘၣ်နီၤ, မ့ၢ်ဖဲလဲၣ်တဖျၢၣ်လဲၣ်, နီၢ်ကီၢ်န့ၣ် အဝဲဒီပုၢ်ဝဲၢ်အိၣ်ခံဂၤနီၤ, ထူကဲတဂၤဒီးကျၢၤဒံတဂၤ မ့ၢ်ဧါ, ကျၢၤဒံတဂၤန့ၣ် အဝဲတအိၣ်လၢဟံၣ်ဘၣ်နီၤ, ဒ်သိးလၢယပာ်ဖျါထီၣ်နီၤ, အဃိသတးဒီးန့ၣ်နီၤ ဒီးတဖျၢၣ်အံၤနီၤ ပထံၣ်လၢကဲထီၣ်ဝဲဒၣ်ဂ့ၤဂ့ၤဝါဝါအဃိသတးဒီး ပသးခုဒိၣ်မးလီၤ. နီၤ ဒီးတဖျၢၣ်အံၤန့ၣ်နီၤ ပှၤမၤစၢၤဝဲဒၣ် ယကပာ်ဖျါထီၣ်မံၤတဘျီကဒီးနီၤ, ပှၤလၢအမၤစၢၤဒီးတဖျၢၣ်အံၤ ဒ်သိးဒီးကကဲထီၣ်အဂီၢ်န့ၣ် ပှၤတိခိၣ်တဂၤန့ၣ် ကိးဝဲဒၣ်မံၤလၢဖီယ့ၢ်နီၤ, အဲၣ်မူစ့နီၤ, အဲၣ်ဒိၣ်စ့, တၢ်သၢဂၤန့ၣ် ကဲဝဲဒၣ်ဒီဖိမိၢ်နီၤ, အိၣ်ဝဲဒၣ်လၢ Omaha Nebraska မၤစၢၤဝဲဒၣ်နွံမၢနီၤ, ဝံၤဘျီန့ၣ်ဒီး ဆူမဲာ်ညါတဂၤန့ၣ်နီၤ ဝါဖီထူမိၢ်နီၤ, အိၣ်ဝဲဒၣ်လၢ Greenwood လၢ Ottumwa Iowa နီၤ, လၢကီၢ်အမဲရကၤ မၤစၢၤကဒီးဝဲသၢမၢနီၤ, ဝံၤဘျီန့ၣ်ဒီး သရၣ်မုၣ်လါစ့ဖီနီၤ, တၢ်တဂၤအံၤ အဝဲဒၣ်ခီဖျိလၢစ့န့ၣ်လိၣ်ဒံးတနီၤအဃိသတးဒီး အဝဲမၤစၢၤကဒီးဝဲဒၣ်ဖဲန့ၣ်တမၢယဲၢ်ပီၢ်နီၤ, လၢအကတၢၢ်တဂၤန့ၣ်နီၤ ပကိးဝဲဒၣ်မံၤလၢဝါထူဒီးပှၤဟံၣ်ဖိဃီဖိ အိၣ်ဝဲဒၣ်တၢ်လီၢ်န့ၣ်လၢ Red Deer နီၤ, လၢ Alberta ကီၢ် Canada မၤစၢၤကဒီးဝဲဒၣ်သၢမၢယဲၢ်ပီၢ် 31 ဘးနီၤ, စ့ခဲလၢာ်န့ၣ် လၢတၢ်ဘှီထီၣ်ဟံၣ်တဘျီညါအံၤနီၤ 10531 ဘးန့ၣ်လီၤ. အဃိသတးဒီးန့ၣ် တၢ်န့ၢ်ဘၣ်ဒီးသီ သးခုဧါ, သးခုနီၤ, အကစၢ်န့ၣ်မဲာ်ဆှးက့က့နီၤ, အတဲတၢ်တအဲၣ်သ့အါဘၣ် တဲဝဲဒၣ်နီၤ, နီၢ်ကီၢ်န့ၣ် တဲတၢ်သ့မးနီၤ, တၢ်မ့ၢ်တၢ်တဲတၢ်တအဲၣ်ဘျံးအါအါဘၣ် ကန့ၣ်ခီနီၤ, အဃိသတးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤနီၤ ဒီပုၢ်ဒီဝဲၢ်သ့ၣ်တဖၣ်လၢသုမၤစၢၤ ဘၣ်ဃးဒီးဒၢးတဖျၢၣ်အံၤနီၤ, ကဲထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ကဲနဒိတရံးဝဲလၢဒၢးကပီၤဒၢးကပၤတစဲးဖိနီၤ, တရံးဝဲဃဲဃဲဃဲကလးထံၣ်နီၤ, ဖးကပူၤလီၢ်အိၣ်ဒီးလီၢ်မံကနၤကလးလီၤ, မိၢ်မိၢ်နီၢ်နီၢ်လီၤန့ၣ် အဝဲန့ၣ်ကဲထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်လံ, တဟဲထံၣ်ဘျီန့ၣ်ဒီး အဝဲဒၣ်ဘၣ်ပသူၣ်ဘၣ်ပသးမုာ်ဂ့ၤမးနီၤ, လၢဒၢးတဖျၢၣ်ကဲထီၣ်ဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးအဝဲဒၣ်ပဘၣ်စံးဘျုးဘၣ်စ့ၢ်ကီး ပဒ့ခွါတဂၤအံၤဖးဒိၣ်ညါ လၢအဝဲဒၣ်ဟံးမူဒါနီၤ, သုးကျဲၤဝဲဒၣ်ဒၢးတဖျၢၣ်ညါအံၤ ယကွၢ်ဒီး ပျဲၢ်ဖိပျဲၢ်လံၤ တပျဲၢ်ဖိပျဲၢ်ဘီၣ်သ့ၣ်တဖၣ် တသီခံသီနီၤ ကဲထီၣ်ညီသွါယံလီၤနၤ. အဃိသတးဒီးအဝဲအံၤန့ၣ်ဒီး ပဘၣ်စံးဘျုးစံးဖှိၣ်ပှၤလၢအဘၣ်ထွဲဘၣ်ဃးလိာ်သးကိးဂၤဒဲးနီၤ, လၢတၢ်တ့ဟံၣ်တဘျီညါအံၤ တဂၤလၢ်လၢ်မ့ၢ်ဂ့ၤ ပတသ့ၣ်ညါကိးဂၤဒဲးဘၣ်, ဘၣ်ဆၣ်နာ်က့ ပဟဲတ့ကဲတဘုဂၤနီၤ ကိးဂၤ 20 ဘျဲၣ်နီၤ. အဃိသတးဒီး ခီဖျိလၢတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီန့ၣ်ဒီး ဒၢးတဖျၢၣ်အံၤ ကဲထီၣ်ဝဲဒၣ်မိၢ်မိၢ်နီၢ်နီၢ်နီၤ, ဒီးပဟဲထီၣ်ဘၣ်ဟံၣ်သီန့ၣ်လီၤ. ပစံးဘျုးစံးဖှိၣ်ဘၣ်ပှၤလၢအမၤစၢၤနီၤ လၢဒၢးတဖျၢၣ်အံၤ ကဲထီၣ်အဂီၢ်သ့ၣ်တဖၣ်ကိးဒံနီၢ်ဂၤဒဲးဒိၣ်မးန့ၣ်လီၤ. အဝဲန့ၣ်ကဲဝဲဒၣ်တိခိၣ်တပတီၢ်နီၤ, ကဲပကလဲၤကဒါက့ၤဆူမဲာ်ညါခံပတီၢ်တပတီၢ်နီၤ, ဒၢးတဖျၢၣ်အံၤန့ၣ် ကဲထီၣ်ဝံၤဒ်န့ၣ် တကးဒံးဘၣ်နီၤ, တၢ်အီၣ်တၢ်အီ ဒ်သိးဒီးသုထံၣ်နီၤ လၢအအိၣ်လၢတၢ်မဲာ်ညါသ့ၣ်တဖၣ်အံၤနီၤ, အိၣ်ဝဲဒၣ်ဒီးဘုသးဒီးဆီဒံၣ်ဒီးသိညၣ်ဒီးမါမၣ် မိၢ်ဂံၤသၣ်ပနဲဒီးတၢ်မံစံးဒီးညၣ်ပာ်ထူဒီးညၣ်ဃ့ပသၢဂီၤပသၢဝါ လၢာ်လံအံၤတဲထီၣ်တၢ်ခါ ဒီးအံသၣ်ဒီးဆိကမိၣ်ဒီး ဒီဒူၣ်ဒီထၢနီၤ, အဃိသတးဒီးန့ၣ် အဝဲဒၣ် တိခိၣ်ဆူမဲာ်ညါတဂၤန့ၣ် ပကိးဝဲဒၣ်အမံၤလၢ တကိးတဂၤန့ၣ် ပကိးဝဲဒၣ်မံၤလၢစီၤသါမၠးနီၤ, စီၤသါမၠးန့ၣ် အဝဲဆှၢလီၤကဒီးဝဲဒၣ်စ့န့ၣ် မ့ၢ်ဟဲပှ့ၤန့ၢ်ဝဲဒၣ် ထူကဲနီၤ, ဟဲပှ့ၤန့ၢ်ဝဲဒၣ်ထူကဲန့ၣ် အတၢ်အီၣ်တၢ်အီန့ၣ် လၢာ်ကဒီးဝဲဒၣ်လွံၢ်မၢပှ့ၤနီၤ, တၢ်အီၣ်တၢ်အီဒ်သိးဒီးသုထံၣ်သ့ၣ်တဖၣ်အံၤလီၤ, ထဲတၢ်အီၣ်တၢ်အီလီၤနီၤ, ထဲဆီဒံၣ်သိညၣ်ဒီးမါမၣ်တၢ်သ့ၣ်တဖၣ်အံၤ အဝဲဒၣ်လွံၢ်မၢပှ့ၤနီၤ, အဝဲန့ၣ်စီၤသါမၠး မၤစၢၤဝဲဒၣ် အဝဲအိၣ်ဝဲဒၣ်ဝ့ၢ်န့ၣ် ပကိးဝဲဒၣ်လၢ Borgarnes နီၤ လၢကီၢ်နီၣ်ဝ့နီၤ, အဝဲဒၣ်ကဲပှၤမၤစၢၤကဒီးဝဲဒၣ်တၢ်အီၣ်တၢ်အီပှ့ၤလွံၢ်မၢနီၤ, ပလဲၤပှ့ၤဝံၤလံနီၤ, ဒီးဆူမဲာ်ညါတခါကဒီးန့ၣ် အဝဲယတကိးစီၤသါမၠးန့ၣ် အဝဲဒၣ်မၢလီၤဃာ်ယၤဒ်အံၤ, တဲဝဲဒၣ်ခီဖျိလၢထူကဲန့ၣ် အဝဲအိၣ်ဒီးအတံၤ တံၤတဂၤလၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိသတးဒီးန့ၣ် အဝဲ ယတကိးသါမၠးန့ၣ် ဆှၢဃီၤဝဲဒၣ်စ့တမၢနီၤ, မၢယဟဲဟ့ၣ်မၤစၢၤဝဲဒၣ်အတံၤတဂၤအံၤ တဲဝဲဒၣ်နီၤ, ဒ်သိးဒီးကသူဝဲဒၣ်လၢ ကသံၣ်ပှ့ၤဧါ ကသီပှ့ၤဧါ ကကန့ၣ်မ့ၢ်နီၤ, အံၤတကိးစီၤသါမၠးလၢကီၢ်နီၣ်ဝ့ အဝဲဒၣ်မၤစၢၤနၤနီၤ, စ့တမၢနီၤ ဟ့ၣ်လီၤန့ၢ်နၤဝံၤလံနီၤ, ယတကိးသါမၠး, အဝဲန့ၣ်တပတီၢ်ကဒီးနီၤ, ဆူမဲာ်ညါတခါကဒီးန့ၣ်နီၤ, အဝဲဒၣ်ယတကိးတဂၤကဒီးနီၤ, ပကိးဝဲဒၣ်မံၤလၢသရၣ်အဲၣ်ဝါနီၤ, သရၣ်အဲၣ်ဝါန့ၣ် အိၣ်ဝဲဒၣ်တၢ်လီၢ်လၢ Utica New York နီၤ, အဝဲဆှၢဃီၤဝဲဒၣ်စ့ မၢယဟဲမၤဝဲဒၣ်ဒ်အံၤ တိခိၣ်တခါန့ၣ် တဲဝဲဒၣ် မၢတ့န့ၢ်ဝဲဒၣ် အဝဲထူကဲအတၢ်ဟးလီၢ်တဖျၢၣ်သၢမၢ, တၢ်တခါန့ၣ် ယဟ့ၣ်လီၤက့ၤက့လၢနစုပူၤလံ, လၢန့ၣ်န့ၣ် တၢ်ဟးလီၢ်တဖျၢၣ်ဒိဖျါတစဲးဖိ, ကွၢ်စဲးဖိ အဝဲန့ၣ်ကဲတၢ်အုၣ်သးမူကီၢ်န့ၣ် ယလဲၤဝၢ်လီၤလိာ်ကွဲပယီၤကီၢ်ဝံၤတထံၣ်လံ, ယဘၣ်သးဆံၣ်ဆါ, ယကနၣ်ဒီးယကဟးဂီၤဖဲပှၤဒၢးကပီၤဒၢးကပၤ ယမဲာ်ဆါက့ၤနၤ တၢ်မ့ၢ်တၢ်တခံးဘၣ်ယၤအံၤ, မ့မ့ၢ်တၢ်ခံးဒီးယမၤကြီသ့, တၢ်မုၢ်ဆါခါဟ့ကလံၤယၤအံၤ မဲာ်ဆါက့ၤနၤ တၢ်ဟးလီၢ်ဒီးဝံၤလံနီၤ သၢမၢပှ့ၤ, ဝံၤဘျီန့ၣ် ဆူမဲာ်ညါတခါန့ၣ်နီၤ အဝဲဒၣ်သရၣ်အဲၣ်ဝါနီၤ အိၣ်လၢ Utica New York တဂၤဃီဖဲ ဆှၢပှၤက့လၢတၢ်ဟးလီၢ်အဂီၢ်န့ၣ်နီၤ မၢယဟဲပှ့ၤန့ၢ်ကဒီးဝဲဒၣ်ထူကဲနီၤ အကပၢၤနီၣ်ဒိဒီးအတၢ်ကူတၢ်ကၤတဲဝဲဒၣ်, အဃိသတးဒီးကွၢ်ကဒီးလၢန့ၣ်တပာ်ကဒီးနီၤ ပၣ်ဒီးဆၢၣ်တိနီၤ ပၣ်ဒီးချီၣ် ပၣ်ဒီးခုတခၢၣ် ပၣ်ဒီးယၣ်လုာ် ပၣ်ဒီးခိၣ်မီၤနီၤ ပၣ်ဒီးနီၣ်တၢၤ ပၣ်ဒီးမီၤခါ ပၣ်ဒီးကသံၣ်လၢာ်လံဧါန့ၣ် တဘျုးမျိုးညါ, ပၣ်တဘျုးမျိုးညါ အဃိသတးဒီးန့ၣ် ခံမၢယဲၢ်ပီၢ်ပှ့ၤနီၤ ယလဲၤပှ့ၤဒီးဟဲကၠီၤန့ၢ်ကဒီးဝံၤလံနီၤ အဝဲအံၤန့ၣ်ကဲဝဲဒၣ် သရၣ်အဲၣ်ဝါနီၤ အတၢ်မၤစၢၤခံခါတခါ, ဝံၤဘျီန့ၣ်နီၤ အကတၢၢ်တခါ သရၣ်အဲၣ်ဝါအဝဲဒၣ် ပာ်တ့ၢ်ဃာ်ဝဲဒၣ်စ့လွံၢ်မၢယဲၢ်ပီၢ် တဲဝဲဒၣ်မၢယဟဲဟ့ၣ်လီၤနၤနီၤ လၢနကသူအီၣ်နီၤ နကပှ့ၤအီၣ် နကပှ့ၤအီၣ်တၢ်အါ ကန့ၣ်မ့ၢ်နီၤ လွံၢ်မၢယဲၢ်ပီၢ်န့ၣ် အိၣ်လၢတၢ်ဒၢတဖျၢၣ်အပူၤအံၤ, မနၤမ့ၢ်နသ့ၣ်ညါသးသးက့ၤက့ၤယၤ, မံမီၢ်တၢ်မုာ်လၢဘၣ်က့ၤကန့ၣ်န့ၣ် မ့ၢ်အိၣ်ယၤ, နမံမီၢ်တၢ်မုာ်ယၤမနၤ ကမၣ်လၢကၠီ, စ့လွံၢ်မၢယဲၢ်ပီၢ်, လွံၢ်မၢယဲၢ်ပီၢ်အဝဲန့ၣ် သရၣ်အဲၣ်ဝါနီၤ အတၢ်သုးတၢ်ကျဲၤ သရၣ်အဲၣ်ဝါလၢ Utica New York ကီၢ်အမဲရကၤ မၢယဟဲဟ့ၣ်မၤစၢၤတၢ်တဂၤအံၤနီၤ တမၢ, ခံမၢ, သၢမၢ, လွံၢ်မၢ, လွံၢ်မၢယဲၢ်ပီၢ်နီၤ, တပီၢ်, ခံပီၢ်, သၢပီၢ်, လွံၢ်ပီၢ်, ယဲၢ်ပီၢ်, လွံၢ်မၢဒီးယဲၢ်ပီၢ် စ့တခါအံၤ ဆိကမိၣ်သးတမ့ၢ်ယတၢ်လၢၤဘၣ် ယမ့ၢ်က့ၤကၠီၤကဒါက့ၤဒုး တမ့ၢ်တၢ်ဂ့ၤဘၣ်နီၤ, ပှၤမ့ၢ်ဟဲဟ့ၣ်လီၤနၤ ဟဲဟ့ၣ်လီၤနၤလီၤနီၤ လွံၢ်မၢယဲၢ်ပီၢ် ကဲ, ဟ့ၣ်လီၤန့ၢ်နၤဝံၤလံနီၤ သရၣ်အဲၣ်ဝါ, အဃိသတးဒီးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ်ပတမူတကိးနီၤ လၢအဲၣ်ဘၣ်ဝဲဒၣ်ပှၤနီၢ်ကီၢ်ပှၤနီၢ်နးသ့ၣ်တဖၣ်နီၤ အိၣ်လၢကီၢ်ချၢ ဘၣ်ဆၣ်သနာ်က့ဒီး တသးပ့ၤနီၣ်က့ၤဝဲဒၣ်အပှၤကလုာ်သ့ၣ်တဖၣ်ဘၣ်နီၤ ဆှၢဃီၤဝဲဒၣ်တၢ်ဖံးစၢၤတၢ်မၤစၢၤသ့ၣ်တဖၣ်အါအါဂီၢ်ဂီၢ် အဃိသတးဒီး မ့ၢ်တၢ်သးခုဒိၣ်မးန့ၣ်လီၤ. တနံၤအံၤ ယၤ ဒီးသရၣ်မုၣ်လါစ့ဖီဒီးဖိခုၣ် ဒီးပဒ့ခွါတဂၤအံၤ ကဲသရၣ်မုၣ်လါစ့ဖီန့ၣ်ဒၣ် ဘၣ်ယၤန့ၣ် ဟဲကၠီၤဒၣ်န့ၣ် တၢ်ဟ့ၣ်တနီၤက့ၤနီၤ လၢအဝဲဒၣ်ပဒ့မုၣ်တဂၤအံၤအဂီၢ်နီၤ ကဲဘၣ်ဟ့ၣ်နၤတၢ်ဆၢကတီၢ်တဲတၢ်တစဲးဖိ. ကဲဝဲဟဲကၠီၤအဂီၢ်န့ၣ် အကဲဝဲတၢ်မၤဃံမ့ၢ်နီၤ, နခါအုၣ်ယၤန့ၣ်မ့ၢ်နီၤ, တၢ်မၤဃံတၢ်ကွဲးမ့ၢ်တူၢ်တစဲးဖိဝဲမ့ၢ်နီၤ, ကဲဝဲလၢပိာ်မုၣ်တၢ်မၤဃံမ့ၢ်နီၤ, တၢ်ကဲဝဲအတၢ်အီၤဒုးနီၤ ညါဘီဒံးတၢ်န့ၣ်မ့ၢ်နီၤ, အဲၣ်ဒိးလၢ အိၣ်ဒီးအဝဲဃူသနါခိၣ်သနါခါမုၢ်တၢ်မ့ၢ်နီၤ, နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ ပစံးဘျုးဘၣ်ပဒီပုၢ်ဝဲၢ်နီၤ လၢအိၣ်လၢကီၢ်ချၢလၢမၤစၢၤဒီးတၢ်ဘၣ်ဃးဒီးလၢဟံၣ်တဖျၢၣ်လၢအကဲထီၣ်ဝံၤနီၤ, ဘျီဒီးပဒီပုၢ်ဝဲၢ်နီၤ လၢပှ့ၤဝဲဒၣ်တၢ်အီၣ်တၢ်အီနီၤ မ့ၢ်ဂ့ၤ လၢအဝဲတပၢၤနီၣ်ဒိမ့ၢ်ဂ့ၤမ့ၢ်နီၤ လၢပဒီပုၢ်ဝဲၢ်ကိးဂၤဒဲးလၢ သူၣ်အိၣ်သးအိၣ်မၤစၢၤက့ၤပပှၤကလုာ်ကညီဖိနီၤ လၢတကးဒံးဘၣ်နီၤ လၢတၢ်မၤစၢၤတဘျီညါ ပသူၣ်ခုသးခုဒိၣ်ဒိၣ်လီၤန့ၣ် ခီဖျိလၢအကဲဝဲဖိၣ်ဃဲ ဒီးအိၣ်ဒီးအတံၤလၢတၢ်အိၣ်ဆူၣ်အိၣ်ချ့တဂ့ၤဘၣ် အဃိသတးန့ၣ် ပကြၢးလၢမၤစၢၤဒိၣ်သပှၢ်ကတၢၢ် အဃိသတးန့ၣ် ယစံးဘျုးဘၣ်သရၣ်ဒဲနံၤ စံးဘျုးဘၣ်ကၠီတဂၤနီၤ လၢဝဲသ့ၣ်ဟ့ၣ်လီၤသး ဒီးယသးခုဒိၣ်မးလၢယသ့ၣ်ညါဘၣ်ဟံၣ်တဖျၢၣ်အံၤန့ၣ် ပှၤဟဲမၤစၢၤအဂၤ 20 ဘျဲၣ်နီၤ သးခုဒိၣ်တပှၢ် အဃိသတးန့ၣ် စံးဘျုးဘၣ်နီၤ သဝီဖဲအံၤမ့ၢ်နီၤ လၢပှၤဟဲတ့ အဝဲဒၣ်န့ၣ် ဒ့မုၣ်ဟံၣ်တဖျၢၣ်အံၤလၢကဲထီၣ်ဂ့ၤဂ့ၤဘၣ်န့ၣ် စံးဘျုးဘၣ်ကိးဒံနီၢ်ဂၤဒဲး န့ၣ် အဝဲန့ၣ် သရၣ်မုၣ်လါစ့ဖီ အတၢ်ကတိၤပာ်ဖျါကီးနဲဒၣ်န့ၣ် ဒုးဘၣ်ဒီးဘၣ်မနုၤတဲတၢ်တစဲးဖိက့ၤ တၢ်န့ၣ်ကဲဖုၣ်ကးကါမ့ၢ်နီၤ ဒၢးတဖျၢၣ်ကဲထီၣ်ပာ်ထီၣ်ဝဲဒၣ်ဂ့ၤဂ့ၤဘၣ်ဘၣ် ပာ်ထီၣ်တစဲးဖိ အဝဲဒၣ် ဒီးစံးဘျုးဘၣ်ဒီပုၢ်ဝဲၢ်လၢ အိၣ်လၢကီၢ်ချၢကိးဂၤဒဲးနီၤ လၢအမၤစၢၤဝဲဒၣ်ယပုၢ်မုၣ်တဂၤ အဒၢးနီၤ မ့ၢ်ဝဲဒၣ်လၢအမိၢ်ပၢ်တအိၣ်လၢၤဘၣ်. အဃိဒီး ဝဲဒၣ်န့ၣ် ပအိၣ်လၢ တၢ်ဟ့ၣ်ဆၢက့ၤနၤလၢ ပတၢ်ဟ့ၣ်က့ၤပဒီပုၢ်ဝဲၢ်န့ၣ် အိၣ်နီတမံၤဘၣ်. ပကအိၣ်ဒီးတၢ်အဲၣ်တၢ်ကွံဒီးကစၢ်ဒီပုၢ်ဝဲၢ် ဒီးဒူၣ်ဖိထၢဖိလၢအဂ့ၤကတၢၢ်မး. တၢ်ကိးမံၤဒဲး ယအဲၣ်ဒိးတဲသ့ၣ်ညါဘၣ်သုလၢ သးခုဒိၣ်ကတၢၢ်လၢနသု လၢဒီပုၢ်ဝဲၢ်အိၣ်ကီၢ်ချၢတသးပ့ၤနီၣ် ပကလုာ်ပှၤကညီဘၣ်. တၢ်လၢ ပှၤဖိၣ်ဃဲ ပှၤလီၤမိၢ် ပှၤနးတချုးန့ၣ် ပထံၣ်ကၠိအံၤမၤစၢၤယဲန့ၣ် ကဲတၢ်ဘူၣ်လၢအဒိၣ်ကတၢၢ်. စံးဘျုးဘၣ်သရၣ် ဒဲနံၤဒီးသရၣ်မုၣ်နီၤ ဒီးဝဲ ကၠီကၠီခုတဂၤနီၤ လၢအဝဲဟဲတုၤလၢတနံၤညါနီၤ တၢ်လီၢ်လီၢ်အံၤ တၢ်လီၢ်ဖးယံာ်နီၤ ပဘၣ်ဟဲဖးယံာ်ညါ မ့ၢ် အဝဲဟဲလိာ်ဃုနၣ်ရံၣ်မုၢ်အဖီနီၤ တုၤခဲအံၤလီၤ. အဃိဒီးယဘၣ်စံးဘျုးစံးဖှိၣ်ဘၣ်နီၤ မ်ယွၤကဆိၣ်ဂ့ၤစ့ၢ်ကီး ကိးဂၤဒဲး အိၣ်ဒီးတၢ်သူၣ်ဖှံသးညီ လၢပှဲၤဒီးတၢ်အဲၣ်တၢ်ကွံထီဘိ တၢ်ဘျုး မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပဒ့ခွါတဂၤနီၤ အတၢ်ကတိၤပာ်ဖျါစ့ၢ်ကီးနီၤ အဃိသတးဒီးန့ၣ်ဒီး နဲဒၣ်နကဲဟံၣ်ကစၢ် စံးဘျုးစံးဖှိၣ်ဝဲတၢ်နီတစဲးဖိဧါ တဲဘၣ်ထံၣ် တဲထံၣ် တၢ်ဘျုးလီၤလီၤမုၢ် တၢ်ဘျုးကိးဂၤ တဲယဲန့ၣ် တၢ်ဘျုးကိးဂၤလီၤလီၤ တဲမုၢ်နီၤ ကွၢ်လၢတၢ်ဖျၢၣ်ပူၤန့ၣ် တၢ်ဘျုးဖးဒိၣ်ကိးဂၤလီၤ တဲဘၣ် ဘၣ်ထီၣ်တစုယဲ ဘၣ်ထီၣ်တစုယဲ ဘၣ်စုယဲန့ၣ်နီၤ တၢ်ဘျုးကိးဂၤလီၤ တဲအီၤ တဲတၢ်တဖျၢၣ်န့ၣ် ကနၤလံ ကနၤလံ အဝဲအတဲတၢ်တအဲၣ်သ့ဘၣ်နီၤ တဲတၢ်တအဲၣ်သ့ဘၣ်အဃိသတးဒီး ပဘၣ်နၢ်ပၢၢ်အီၤနီၤ ဒီးမ့မ့ၢ်လၢအပုၢ်တခီန့ၣ်ဒီး ကဲသီခါဒီးအိၣ်လၢအကံၢ်မဲပူၤနီၤ ကဟဲက့ၤကဘၣ်လၢတၢ်ကိးထီၣ်တစဲးဖိ အဃိသတးဒီးတမံၤတလၢ်ဂ့ၤနီၤ တၢ်ဖိတၢ်လံၤသ့ၣ်တဖၣ်အံၤနီၤ အိၣ်ဒီးအလုၢ်အပှ့ၤခဲလၢာ်ခဲဆ့ ဒီးကျိၣ်ဒီးစ့သ့ၣ်တဖၣ်နီၤ အဝဲဒၣ်မ့ၢ်ဝဲဒၣ် ပဒီပုၢ်ဝဲၢ်သ့ၣ်တဖၣ်အတၢ်သူၣ်အိၣ်သးအိၣ်ဒီးဒၢးတဖျၢၣ်အံၤစ့ၢ်ကီး ပစံးဘျုးစံးဖှိၣ်ဘၣ်သုကိးဒံနီၢ်ဂၤဒဲး လၢသုတၢ်သူၣ်အိၣ်သးအိၣ်လၢသုတၢ်မၤစၢၤက့ၤ ပဝဲဒၣ် ပှၤလၢအနီၢ်ဖှီၣ်နီၢ်နးဖဲအံၤသ့ၣ်တဖၣ်နီၤ လီၤဆီဒၣ်တၢ် ဒူၣ်ဖိထၢဖိတဒူၣ်အံၤ တၢ်တဂၤအံၤ လၢမုၢ်တနံၤညါအံၤန့ၣ်လီၤ. ဆိကမိၣ်သးလၢ အဝဲဒၣ် ပဘၣ်စံးဘျုးစံးဖှိၣ်ဘၣ်စ့ၢ်ကီးလၢ อบต. တကပၤ အဝဲဒၣ် ဒုးသူပှၤ မီတကါ ပဟဲထီၣ်ခီလီၤလီၤလီၤ. မ့မ့ၢ်လၢယကါတဟဲထီၣ်တုၤဘၣ် ဘၣ်မတၤဒ်လဲၣ်န့ၣ် ယမ့ၢ်ဟဲလၢတၢ်တပၤအံၤ အါတက့ၢ်လၢအဝဲဒၣ် อบต. အတၢ်သုးတၢ်ကျဲၤန့ၢ်ယၤထီဘိလီၤ. ပဟဲတုၤဘၣ်ဂ့ၤဂ့ၤဘၣ်ဘၣ်အဃိ ပစံးဘျုးစံးဖှိၣ်ဘၣ် อบต. မဲၢ်တရံးဒိၣ်မးန့ၣ်လီၤ. တၢ်ဂီၤမူတနံၤညါအံၤ ပကမၤကတၢၢ်ကီးထဲအံၤလီၤ. တၢ်ဘျုးလီၤ.